နၤလၢအဂ့ၤနီၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီး တၢ်ဂ့ၢ်တၢ်ကျိၤဒုးကအိၣ်ဝဲခံပတီၢ်, တပတီၢ်န့ၣ် ကမ့ၢ်ဝဲဒၣ်ဒ်တဲတ့ၢ်သုးက့တၢတၢ်ကစီၣ်မ့ၢ်နီၤ. အဝဲတၢ်ဂ့ၢ်တၢ်ကျိၤဒုးဟံးန့ၢ်ဝဲလၢသုးက့တၢတၢ်ကစီၣ်ဒီး အါတက့ၢ်တနံၤညါအံၤဒီး ယဆိကမိၣ်စ့ၢ်ကီးတၢ်ဒုးဒုးကဲထီၣ်ဒုးကဲထီၣ်သုးက့ဝးဝးလီၤမ့ၢ်နီၤ, သုးက့ဃုသ့ၣ်မနုၤကဲထီၣ်, သုးက့အဝဲသၢ, သုးက့ယဲၢ်, သုးက့အဝဲခံ, သုးက့လွံၢ်စ့ၢ်ကီးကဲထီၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲပၠးဒီပုၢ်ဒီဝဲၢ်ဖဲ မုၢ်ဆါခီယပာ်လီၤဝဲတၢ်ဂီၤမူတခါလၢသုထံၣ်ဝဲဒၣ် သံချပ်ကား ဟဲထီၣ်မ့ၢ်ဧါ, ကါထးသ့ၣ်တဖၣ်ဟဲထီၣ်ဒီးပိာ်ထွဲထီၣ်အခံ, ကါတၢ်ဂီၤမူတခါန့ၣ်နီၤ တမ့ၢ်တၢ်ဂီၤမူလၢပဖၠးန့ၢ်ဘၣ်, တၢ်ဂီၤမူတၢ်နီၢ်ကီၢ်လီၤမ့ၢ်နီၤ, ဘၣ်မနုၤအဃိလဲၣ်န့ၣ် ပှၤနီၤသံကွၢ်ဝဲမ့ၢ်ဝဲတခါယါနီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ်န့ၣ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်သုးက့တၢတၢ်ဒုးကစီၣ်တခါ, ဒီးတၢ်ကစီၣ်ခံခါတခါဒုန့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် အဝဲဘၣ်ဃးလၢမဟါကနီၤ မီၤစိရိၤအသုးအပှၤသ့ၣ်တဖၣ်လၢလဲၤတၢၤလီၤမ့ၣ်ပိၢ်လၢဃိၣ်သၢဖျၢၣ်တၢ်လီၢ်သ့ၣ်တဖၣ်တၢ်ဂ့ၢ်တၢ်ကျိၤန့ၣ်နီၤ, ဘၣ်ထွဲဘၣ်ဃးဝဲဒၣ်ဒီးတၢ်အဝဲ ကီၢ်ပယီၤသုးမုၢ်ဒိၣ်နီၤ, ပယီၤသုးမုၢ်ဒိၣ်နီၤ အဝဲသုးမီၤစိရိၤပှၤကတိၤတၢ်ပၢဖါသူဖျၢၣ်နီၤ စီၤမဲလိတဲဝဲဒၣ်ဒ်လဲၣ်နီၤ, တဲဝဲဒၣ်ဒီးယကဖးဝဲဒီးအလီၤနံၤယ့မ့ၢ်နီၤ, အဃိသတးဒီးယကတဲပၠးဒီပုၢ်ဒီဝဲၢ်ခဲကနံၣ်နီၤ. အဃိန့ၣ် ပကလဲၤဝဲဒၣ်လၢသုးက့တၢတၢ်ကစီၣ်အဆိတကဲးမ့ၢ်နီၤ, တဟါညါဒီးတၢ်န့ၣ်မၤသးဘံဘူတကဲး သုးက့တၢတၢ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ်နီၤ ဘၣ်တၢ်ကွဲးလီၤစ့ၢ်ကီးလၢစရံဖျၢၣ်ဒီးအိၣ်သနာ်က့ဒီး အဝဲယဟံးန့ၢ်ဝဲဒၣ်လၢအဝဲ သုးရ့ၣ်ခိၣ်အကစၢ်တၢ်တဲပၠးယၤလီၤမ့ၢ်နီၤ. အဃိသတးဒီးယမၤနီၣ်မၤဃါဒီး အဝဲဒၣ် ယမၤနီၣ်မၤဃါဒီး ယတကွဲးနီၣ်ကွဲးဃါယၤဘၣ်သနာ်က့န့ၣ် အဝဲယတိၢ်နီၣ်န့ၢ်ဂၤယဲလီၤမ့ၢ်နီၤ. သနာ်က့ဒီးယဟဲက့ၤဒီးယမၤဘၣ်ထီၣ်အဝဲ ဒ်တိၢ်နီၣ်အသိးဒီး ယက့ၤရဲၣ်လီၤကွဲးဘၣ်ယတၢ်ဂ့ၢ်တၢ်ကျိၤမ့ၢ်နီၤ. ဒီး video clip ပတၢ်ဂ့ၢ်တၢ်ကျိၤပိာ်ထွဲအခံန့ၣ်ဒ်အံၤ တဲဒၣ်နီၤ လါ November 16 သီ ပမ့ၢ်တဲလၢပအိၣ်တနံၤညါ 16 သီမ့ၢ်နီၤ, လၢကီၢ်ပူၤဒုကမ့ၢ်လၢ 17 သီလံဒီး တၢ်ကဲထီၣ်သးန့ၣ် တၢ်ကဲထီၣ်သးလၢ 15 သီအနံၤန့ၣ်နီၤ. ခီဖျိလၢတၢ်ကဲထီၣ်သး 15 သီအနံၤန့ၣ်နီၤ. အခီပညီန့ၣ် ဖဲသထူၣ်ကီၢ်ဆၣ်အပူၤနီၤ ဒူသထူၣ်ကီၢ်ရ့ၣ် သုးက့တၢသထူၣ်ကီၢ်ဆၣ်အပူၤဖဲန့ၣ်နီၤ အဝဲဒၣ် အဝဲသံချပ်ကားဒီးကါန့ၣ် ပိာ်ထွဲထီၣ်လိာ်သးန့ၣ် ကအိၣ်ဝဲဒၣ် 13 ခိၣ်နီၤ. အကါန့ၣ်ကအိၣ်ဝဲ 13 ခိၣ် လၢအဝဲဟဲထီၣ်ဝဲဒၣ်ဖဲကၠူဘါသဝီ, ဒီးအဝဲဟဲထီၣ်တၢ်လီၢ်ဝဲန့ၣ် ဟဲထီၣ်စၢ်ကွၢ်ဝဲဒၣ်ဖဲ အဝဲဒၣ် မီၤစိရိၤအသုးခိၣ်လၢဘၣ်တၢ်ခးသံအီၤလၢကမ့ၢ်သုးရ့ၣ်ခိၣ်ခံ ဒီးဟံးထီၣ်ဖီၣ်ထီၣ်မူဒါလၢ သထူၣ်ကီၢ်ဆၣ်ပူၤလၢဒုးယၤခိၣ်အလီၢ်လၢအမ့ၢ်ဝဲဒၣ်ပသ့ၣ်ညါဘၣ်ဒၣ်လၢ အဝဲဒၣ် အဝဲဆံၣ်ဝ့သူန့ၣ်မ့ၢ်နီၤ. ဆံၣ်ဝ့သူန့ၣ် အဝဲသံဖဲန့ၣ်န့ၣ် ပသ့ၣ်ညါဘၣ်လၢအပှၤသ့ၣ်တဖၣ်န့ၣ် ဟဲထီၣ်ဟံးန့ၢ်က့ၤဝဲအကၠိၣ်မ့ၢ်နီၤ နၢအုၣ်နၢပူၤလၢာ်လံမ့ၢ်နီၤ. အပှၤသ့ၣ်တဖၣ်န့ၣ် ဟဲထီၣ်စၢ်ထီၣ်ဒီး ဟဲထီၣ်ဃုန့ၢ်က့ၤဝဲအကၠိၣ် ဟးဃုဒီးဟးစၢ်ဝဲဒၣ်သဝီကပၤဝးဝးလီၤ. ဖဲန့ၣ်အဆၢကတီၢ်န့ၣ် ဟဲဝဲဒီးသံချပ်ကားသဲးမတၤသဲးန့ၣ် ဟဲနုာ်လီၤဝဲလၢဂီၤခီတကပၤန့ၣ် ဖဲ 16 အဝဲ 16 သီဂီၤခီအနံၤန့ၣ် ဖဲန့ၣ်မ့ၢ်နီၤ. အဝဲဟဲနုာ်လီၤဝဲလၢဂီၤခီ 15 သီဂီၤခီလၢကညီကီၢ် sorry မ့ၢ်နီၤ. 15 သီဂီၤခီလၢကညီကီၢ်အနံၤ ဒီးဟဲနုာ်လီၤဝဲဖဲန့ၣ်ဝံၤလီၤဒ်န့ၣ် အဝဲတတီၤဒိၣ်ဒိၣ်ဝံၤလီၤဒ်န့ၣ် ပတဲလဲၣ်ဒီးအဝဲဒၣ် အဝဲသ့ၣ်ဟဲစၢ်တၢ်န့ၣ် ကအိၣ်မံးနံး 20 လီၤ. အကအိၣ်မံးနံး 20 ဝံၤလီၤဒ်န့ၣ် ဟးကွၢ်တၢ်ယၢ်ခီယၢ်ခီဝံၤဒီး ခးတၢ်ထံၣ်ကထံၣ်လီၤဒ်န့ၣ် အသ့ၣ် အဝဲဒၣ်က့ၤဂုၤလီၤခံလၢသထူၣ်လီၤမ့ၢ်နီၤ. အသ့ၣ်က့ၤဂုၤလီၤခံလၢကၠဲၣ်ထိတပၤဒီးက့ၤလီၤနီၤ. အဝဲသ့ၣ်န့ၣ်က့ၤလီၤ အိၣ်ဝဲတဘူၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် အဝဲဒၣ်တၢ်ဒုးကဲထီၣ်မ့ၢ်နီၤ. ခီဖျိလၢတၢ်ဒုးကဲထီၣ်ဖဲသုးက့တၢနီၤ အဝဲလၢထးခီတပၤလၢအမ့ၢ်သထူၣ်ကီၢ်ဆၣ်လၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်လၢအဝဲဒၣ်တၢ်လီၢ်လၢအမ့ၢ်ဝဲဒၣ်ဖဲလၢ အဝဲဒၣ်သထူၣ်ကီၢ်ဆၣ်အပူၤ အဝဲသထူၣ်ကီၢ်ဆၣ်အပူၤလၢအမ့ၢ်ဝဲဒၣ်ပနွဲၣ်ကျါစခါမ့ၢ်နီၤ. ပနွဲၣ်ကျါစခါဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ KNLA တကပၤသုးရ့ၣ်ခံဟီၣ်ကဝီၤဖဲန့ၣ်ဒီးနုာ်လီၤသဒၢအီၤဖဲန့ၣ်မ့ၢ်နီၤ. ဒီးမီၤစိရိၤန့ၣ် အတမ့ၢ်လၢဟဲထီၣ်ဝဲဒီးသံချပ်ကားတဖုဘၣ် ခီဖျိလၢအဝဲဟဲလူၤပိာ်ထွဲအပှၤစ့ၢ်ကီး ဒီးဖဲအဝဲအပှၤန့ၣ် ဟဲထီၣ်ပာ်လၢမုၢ်နၤခီဒၣ်န့ၣ် အပှၤန့ၣ်ဟဲဝဲဒၣ်လၢ 14 သီဟါန့ၣ် အပှၤန့ၣ်ဟဲထီၣ်ပာ်လံမ့ၢ်နီၤ. အပှၤန့ၣ်ဟဲထီၣ်ပာ်ဝဲန့ၣ် ပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 70 မ့ၢ်နီၤ. မီၤစိရိၤသုးန့ၣ် ဟဲဝဲ 70 ဒီးအဝဲသ့ၣ်ဟဲဝဲဒီးလ့ၣ်မ့ၣ်အူကျဲ ဟဲဝဲဒီးလ့ၣ်မ့ၣ်အူမ့ၢ်နီၤ လၢသထူၣ်ဝ့ၢ်ပူၤ ဒီးအဝဲသ့ၣ်ခီဃီၤဝဲဒၣ်လၢ အဝဲသ့ၣ်ကျါဝၣ်ကျါဒီး အဝဲသ့ၣ်ဟဲနုာ်လီၤအိၣ်ဝဲဒၣ်တီတီဖဲ ကီးကးသၢသဝီနီၤ. သုကနီၣ်ဘၣ်ဒီးသဝီလၢပှၤဒွဲၣ်အူအီၣ်တဖျၢၣ်န့ၣ် မီၤစိရိၤဒွဲၣ်အူတဖျၢၣ်န့ၣ် အဝဲသ့ၣ်ဟဲအိၣ်ဖဲန့ၣ် အပှၤန့ၣ်ကအိၣ် 70 ဒီးဖဲန့ၣ်ဝံၤဒီးဟါလီၤခီန့ၣ်နီၤ အဝဲအပှၤလၢအမၢ်ကိစခါမ့ၢ်နီၤ အမၢ်ကိစခါလၢမဟါကအသုးရ့ၣ်ခိၣ်တဂၤန့ၣ် အိၣ်တၢ်လီၢ်ဖဲဖဲန့ၣ် အပှၤန့ၣ်ဟဲအါထီၣ်ကဒီးတနီၤ ဒီးပာ်ဖှိၣ်ထီၣ်အသးဝံၤန့ၣ် အဝဲသ့ၣ်တၢ်တီၤန့ၣ် အိၣ်ဝဲဒၣ်လၢ တဲဝဲဒၣ်လၢကလဲၤထီၣ်ဆီတလဲဝဲအသုးကလၢၤအလီၢ် လၢအမ့ၢ်ဝဲဒၣ်လၢပနွဲၣ်ကျါဒီးအဝဲဒၣ်တးပီဒီးလ့က့ၣ်ဟီၣ်ကဝီၤဖဲန့ၣ် ဘၣ်ဆၣ်သနာ်က့ အဝဲသ့ၣ်ဟဲလၢဟါလီၤခီန့ၣ် ကဘၣ်ဖဲ 15 သီအနံၤ ဟါလီၤခီမ့ၢ်နီၤ လၢဟါလီၤခီတကပၤန့ၣ် လၢ 15 သီအနံၤ ဟါလီၤခီ အဝဲ 9 နၣ်ရံၣ် ဒီးတုၤဒၣ်ဝဲလၢ 16 သီအနံၤ ဂီၤခီ 6 နၣ်ရံၣ်ဖဲန့ၣ် တၢ်ဒုးကဲထီၣ်ဒီတနံၤန့ၣ်တနၤမ့ၢ်နီၤ. အါသ့ၣ်ပှၤနီၤ တၢ်ဒုးကဲထီၣ်ဝဲဒၣ်ဒီး အဝဲကီၢ်သူလ့ၤသုးမုၢ်ဒိၣ်မ့ၢ်နီၤ KNLA န့ၣ် သုးရ့ၣ်ခံအပှၤန့ၣ်မ့ၢ်နီၤ သုးက့တၢ တၢ်ဒုးကဲထီၣ်ဖဲန့ၣ်ဝံၤလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢ မီၤစိရိၤတကပၤန့ၣ်နီၤ အဝဲသ့ၣ်ယီၢ်ဘၣ်ဝဲဒၣ်မ့ၣ်ပိၢ်မ့ၢ် တၢ်ဒိးလီၤဝဲဒၣ်မ့ၣ်ပိၢ်မ့ၢ် တၢ်ဒိးတဲာ်အီၤလၢမ့ၣ်ပိၢ်အါအါဂီၢ်ဂီၢ်အဃိဒီး ယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ် အခီၣ်တိာ်ဝဲဒၣ်ခံဂၤ ဒီးတဲာ်ဘၣ်ဝဲဒၣ်တဲာ်ဘိန့ၣ်သံဝဲဒၣ်သၢဂၤ ဒီးဘၣ်ဝဲဒၣ်လၢချံမါအံၤန့ၣ် ပသ့ၣ်ညါဘၣ်ဝဲလၢအဝဲန့ၣ် ဘၣ်ဒိဝဲယဲၢ်ဂၤခဲလၢာ်န့ၣ်ဂၤ 10 ဒီးနၤဝဲန့ၣ်န့ၣ်နီၤ အဝဲသ့ၣ်က့ၤဂုၤလီၤက့ၤလီၢ်ခံတဘျီဃီန့ၣ်လီၤ. နဝဲန့ၣ် အဝဲသ့ၣ်က့ၤဂုၤလီၤလီၢ်ခံတဘျီဃီလီၤ. မ့မ့ၢ်လၢအသုးကါထးကါဘၣ်န့ၣ် ဂုၤလီၤခံက့ၤလီၤမ့ၢ်နီၤ. အဝဲအိၣ်ဖဲဖဲသထိၣ်ပူၤတဘူၣ်လၢၤဘၣ်ဒီး ဖဲမုၢ်ထူၣ် 12 နၣ်ရံၣ်န့ၣ် က့ၤလီၤပာ်လံ. အဝဲသ့ၣ်က့ၤလီၤလီၤ လၢအဝဲ 15 သီအနံၤန့ၣ် က့ၤလီၤပာ်လၢန့ၣ်လံ. ခီဖျိလၢတၢ်ခးစဲးပြဲးအီၤဖဲန့ၣ် ကအိၣ်မ့ၢ်န့ၣ် 20 အဃိန့ၣ် အဝဲသ့ၣ်က့ၤလီၤ. အဝဲသ့ၣ်တဟဲလၢၤဘၣ် ဒီးအဝဲသ့ၣ်တထံၣ်တၢ်နီတမံၤဘၣ် ဟးခးတမှံဒၣ်ဒီးအဝဲသ့ၣ်က့ၤလီၤ. က့ၤအိၣ်လၢကၠဲၣ်ထိးကီၢ်ဆၣ်တပၤ သနာ်က့မ့မ့ၢ်လၢအပှၤသုးဖိသ့ၣ်တဖၣ်န့ၣ် ဟဲဝဲတဖျိဘၣ်မ့ၢ်နီၤ ဟဲဝဲတဖျိဘၣ်ဒီးဂုၤလီၤက့ၤအခံ ဒီးအပှၤ 70 န့ၣ် က့ၤဝဲထဲ 60 လီၤမ့ၢ်နီၤ. ဒီးသကိးလၢအိၣ်တခိးဖဲကီၢ်စဲၣ်သၢသဝီန့ၣ် အိၣ်ဝဲဒၣ်တနီၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် မီၤစိရိၤသုးသ့ၣ်တဖၣ်န့ၣ် တဲဝဲဒၣ်လၢဟါလီၤခီန့ၣ် ဟဲထီၣ်ကဒီးဝဲ တၢ်ဟဲထီၣ်ကဒီးတဘျီညါအံၤန့ၣ် အဝဲသ့ၣ်တဟဲလၢပှၤနီၣ်လၢခိလၢၤဘၣ် ဒီးဟဲဝဲဒၣ်ဒီး အဝဲပသ့ၣ်ညါဘၣ်လၢပျၢ်ထီၣ်ဝဲ drone ဖးဒိၣ်သ့ၣ်တဖၣ်မ့ၢ်နီၤ တဲဝဲ ဒီးလၢ drone သ့ၣ်တဖၣ်ဟဲဃုလ့ၣ်လၤတၢ်လၢမုၢ်နၤခီသ့ၣ်ပျၢ်ထီၣ်ဝဲဒၣ် တကးဘၣ်မဲာ်ညါန့ၣ်နီၤ ကဘီယူၤလၢဟဲစၢ်တၢ် ဟဲစၢ်ကွၢ်တၢ်က့ထီၣ်လံယံၤဘၣ်န့ၣ်မ့ၢ်နီၤ အဝဲဟဲစၢ်ကွၢ်တၢ်စ့ၢ်ကီးတဲဝဲဒၣ် ဒီးတၢ်တယာ်ဝဲဒၣ်လၢမီၤစိရိၤသုးသ့ၣ်တဖၣ်အံၤ ကစဲးဟဲကဒီးဝဲဒၣ်န့ၣ် လီၤတံၢ်လီၤဆဲးန့ၣ်လီၤ. ဒီးအဃိသတးဒီး မ့မ့ၢ်သုးမုၢ်ဒိၣ်တပၤဒီးလၢအလီၢ်အကျဲဒၣ်ဝဲဒီး ပတလိၣ်တဲလၢၤဘၣ်မ့ၢ်နီၤ အဃိန့ၣ် တၢ်ဒုးန့ၣ်ကစဲးဒိၣ်ထီၣ်ကဒီး ဒီးမ့မ့ၢ်လၢအသးစဲးကါတဖၣ်န့ၣ်ဟီဒုးန့ၣ် က့ၤဂုၤလီၤအခံဖဲကၠဲၣ်ထိးကီၢ်ဆၣ် အဃိန့ၣ် တၢ်တယာ်ဝဲဒၣ်လၢ အဝဲသ့ၣ်တအါဒံအါသီလၢၤဘၣ်မ့ၢ်နီၤ အဝဲသ့ၣ်ကဟဲထီၣ်ကဒီးန့ၣ်ဒီး မ့ၢ်တၢ်လၢအလီၤတံၢ်ကဒီးန့ၣ်လီၤ. ဒီးအဝဲန့ၣ်လၢသုးက့တၢတကပၤ တၢ်ကဲထီၣ်သး လၢသုးရ့ၣ်ခံဟီၣ်ကဝီၤဖဲန့ၣ်ဒီး အဝဲဒၣ်ဘၣ်ဝဲဒၣ် အဝဲ ခဲလၢာ်ခဲဆ့န့ၣ် သံဝဲဒၣ်သၢဂၤ ဒီးအဝဲဒၣ်ခီၣ်တိာ်ဝဲခံဂၤ ဒီးအဝဲဒၣ် ဘၣ်ဒိလၢချ့ဘါအကပိာ်ကပၤဖျိန့ၣ်ယဲၢ်ဂၤ ဒီးဖဲ 15 သီဂီၤခီတနံၤဖဲ ဟါလီၤခီ 16 သီဂီၤခီခီလီၤန့ၣ်မ့ၢ်နီၤ ပတဲတၢ်ကဲသး 15 သီဒီး တဲဝဲ ဖဲဖဲန့ၣ်အီၤဒီး ပှၤန့ၣ်ဟဲထၢဝဲဒီး အဝဲသ့ၣ်ဂုၤလီၤက့ၤအခံလီၤမ့ၢ်နီၤ မီၤစိရိၤန့ၣ် ခီပညီန့ၣ် တၢ်ကဲသးန့ၣ် 14 သီတနံၤန့ၣ် တၢ်ဒုးကဲထီၣ်တဝီ ဖဲန့ၣ်န့ၣ် အဘၣ်ဘၣ်ခံဂၤလံ ဒီး 15 သီတနံၤန့ၣ် ဟါလီၤခီန့ၣ် အဝဲကဲထီၣ်တဝီ ဒီးလၢ 16 သီဂီၤခီအနံၤန့ၣ် အဝဲသ့ၣ်တက့ၤလီၤကဒါလံမ့ၢ်နီၤ ဒီးမ့မ့ၢ်လၢ အဝဲဒၣ်အသးစဲးကါဖုန့ၣ် ဟဲနုာ်လီၤဝဲဒၣ်လၢဝ့ၢ်အသဝီပူၤလၢတပၤန့ၣ် ဖဲ 15 သီဂီၤခီပၤလီၤ ဟဲနုာ်လီၤလၢဂီၤခီန့ၣ် ဒီးမုၢ်ထူၣ်ဆၢကတီၢ်န့ၣ်က့ၤလီၤမ့ၢ်နီၤ အသးစဲးကါအီၤဒ်န့ၣ် အဃိသတးန့ၣ် တၢ်အိၣ်သးဒ်န့ၣ် ဖဲခဲအံၤလၢကညီကီၢ်တကပၤန့ၣ် မုၢ်ဝါထီၣ်ကဒီးလံမ့ၢ်နီၤ ဖဲမနၤဂၤန့ၣ် ဟဲထီၣ်လါဒီးက့ၤဒီးကဘီယူၤဟဲစၢ်ကွၢ်တၢ်ဒီသနာ်ကလီၤလီၤ သနာ်က့တၢ်အိၣ်သးကလဲၤသးဒ်လဲၣ်ဟီဒ်န့ၣ် ကတဲပၠးဒီပုၢ်ဒီဝဲၢ်လၢတၢ်မုၢ်ဂ့ၢ်မ့ၢ်ဟဲဖျါထီၣ်ကဒီးန့ၣ်လီၤ. အဝဲန့ၣ်အီၤဒ်န့ၣ် အဝဲမ့ၢ်ဝဲဒၣ် သုးက့တၢ သုးရ့ၣ်ခံ သုးရ့ၣ်သၢဟီၣ်ကဝီၤသ့ၣ်တဖၣ်န့ၣ်မ့ၢ်နီၤ တၢ်ဒုးသ့ၣ်တဖၣ်ဆူၣ်ထီၣ်ဝဲလၢနပၤန့ၣ်လီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤလၢလီၢ်ခံတခါလၢဘၣ်ထွဲဘၣ်ဃးဝဲလၢ စီၤမဲလိတၢ်ဂ့ၢ်မ့ၢ်နီၤ ပုၢ်ဒီဝဲၢ်နီၤ အဲၣ်ဒိးတဲပၠးသုတကဲး တၢ်ဂ့ၢ်ခါန့ၣ် ဖးမုၢ်ကအလီၤနံၤဝဲယဲ ပသ့ၣ်ညါဘၣ်ဝဲဒၣ်လၢတၢ်ကစီၣ်သန့သုကထံၣ်လီၤမ့ၢ်နီၤ အါဒံအါဂၤဒီးသံကွၢ်ဝဲဒၣ်လၢဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ်တၢ်ကဲထီၣ်သးဝဲအံၤန့ၣ် တဲဝဲဒၣ်နီၤ အဝဲဒၣ်တၢ်ကဲထီၣ်သးဝဲအံၤန့ၣ် တဲဝဲဒၣ် ပှၤသံကွၢ်ဝဲဒၣ် အဝဲသုးမီၤစိရိၤအပှၤကတိၤတၢ်ပၢဖါသူဖျၢၣ်လၢအမ့ၢ်ဝဲစီၤမဲလိန့ၣ် စံးဝဲဒၣ်ဒ်လဲၣ်မ့ၢ်နီၤ ဘၣ်ဃးဒီးတၢ်ဟဲတၢၤလီၤမ့ၣ်ပိၢ်ဖဲဃိၣ်သၢဖျၢၣ်တၢ်လီၢ်လၢအဘၣ်ဝဲဒၣ် တၢ်ခူၣ်တိၢ်ပူၤထးပူၤလၢၢ်ပူၤလ့ပူၤ company တဖျၢၣ်န့ၣ်မ့ၢ်နီၤ ဒီးတၢ်ဂ့ၢ်ဝဲန့ၣ် တဲဝဲဒၣ် ကဲထီၣ်သးဖဲဖဲန့ၣ်န့ၣ် တဲဝဲဒၣ်မ့ၢ် အဲၣ်ဒိးတဲဒ်လဲၣ်မ့ၢ်နီၤ ပမ့ၢ်ကွၢ်လၢမဟါကဒီး KNU တဲဝဲဒၣ်တမ့ၢ်သးတၢ်ယံၤဘၣ်လီၤဘၣ်မ့ၢ်နီၤ KNU တဲဝဲတမ့ၢ်သးတၢ်ယံၤဘၣ်တဲဝဲ အဃိတၢ်န့ၣ် တၢ်ကဲထီၣ်သးဒီးအိၣ်လၢ KNU ဟီၣ်ကဝီၤမ့ၢ်နီၤ သနာ်က့စီၤမဲလိအဖျ့ၣ်ဝဲဒ်လဲၣ် လၢပှၤသံကွၢ်စီၤမဲလိဖျ့ၣ်ဝဲဒၣ်ဒ်အံၤနီၤ ဃိၣ်သၢဖျၢၣ်တၢ်လီၢ်န့ၣ်နီၤ ဘၣ်ဃးဒီးသုးပဒိၣ်တကပၤန့ၣ်နီၤ လၢအကဟ့ၣ်ဝဲဒၣ်တၢ်ခွဲးတၢ်ယာ်တဲဝဲဒၣ်နီၤ စီၤမဲလိတဲဝဲလၢအကဟ့ၣ်ဝဲဒၣ်တၢ်ခွဲးတၢ်ယာ် လၢအတၢ်ဘၣ်ဘျိးဘၣ်ဒါ လၢတၢ်ဘၣ်ဘျိးဘၣ်ဒါတၢ်ကခူၣ်လၢၢ်ပူၤလ့ပူၤတိၢ်ပူၤထးပူၤဒ်အံၤန့ၣ်နီၤ တၢ်ဘၣ်ထွဲဒီးသုးမီၤစိရိၤန့ၣ် တအိၣ်နီတခါဘၣ်နီၤ တဲဝဲဒၣ်. ဘၣ်မနုၤအဃိလဲၣ်န့ၣ် လၢအပူၤကွံာ်ဒုးအိၣ်မး တဲဝဲဒၣ်မ့ၢ်နီၤ တၢ်လီၢ်ဟီၣ်ကဝီၤန့ၣ် သးသ့ၣ်ညါဒီးအိၣ်ဒၣ်လၢအပူၤကွံာ်န့ၣ် ဖဲ 2016 အခါန့ၣ်မ့ၢ်နီၤ အမ့ၢ်ဝဲဒၣ်ဖဲ 2016 အခါန့ၣ် တချုးဒံးလၢ 2016 ဒံးဘၣ်အခါန့ၣ် တၢ်ဟဲမၤဝဲဒၣ်မုၢ်တိၢ်ပူၤထးပူၤလၢၢ်ပူၤလ့ပူၤဖဲဖဲန့ၣ်ဒုးအိၣ် ဒီးဘၣ်တၢ်ဖီၣ်ပျံၤလၢသုးမီၤစိရိၤန့ၣ်မ့ၢ် တဲဝဲဒၣ်နီၤ စီၤမဲလိတဲဝဲဒၣ်ခီဖျိလၢ ပဟ့ၣ်ဝဲသ့ၣ်လၢလံာ်မ့ၣ်အဖီခိၣ်လီၤမ့ၢ်နီၤ လၢကဘၣ်ထုးထီၣ်ဝဲဒၣ်တၢ်ခူၣ်လၢၢ်ခူၣ်လ့န့ၣ် အဝဲန့ၣ် company တဖျၢၣ်န့ၣ် ဟဲသူၣ်လီၤသးဖဲဖဲန့ၣ် စီၤမဲလိတဲဝဲဒ်န့ၣ်မ့ၢ်နီၤ ဒီးတုၤဖဲတဲဝဲဒၣ် အဝဲဒၣ်လါ December 11 သီ 2016 အနံၣ်န့ၣ် ဘၣ်ဃးဝဲဒၣ်တၢ်ခူၣ်လၢၢ်ခူၣ်လ့ တၢ်ခူၣ်တိၢ်ဖုထးဖုဖဲသုးက့ဃုဟီၣ်ကဝီၤ KNU သုးက့ဃုဟီၣ်ကဝီၤဃိၣ်သၢဖျၢၣ်တၢ်ပၢဖဲန့ၣ် တဲဝဲဒၣ်နီၤ ကွဲးလၢ ကၠဲးစ့ၣ်ကၠံမ့ၢ်နီၤ နိၣ်တကီကီၢ်ဆၣ်ဒီး အဝဲဒၣ် ဝရီကီၢ်ဆၣ်ဘၢၣ်စၢၤဆိကမိၣ်နီၤ နိၣ်တကီကီၢ်ဆၣ်အပူၤန့ၣ်ဖဲန့ၣ်န့ၣ် တဲဝဲဒၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ်နီၤ ပှၤလၢဟဲမၤဝဲဒၣ် company တၢ်ခူၣ်လၢၢ်ခူၣ်ထူသ့ၣ်တဖၣ်န့ၣ်နီၤ တဲဝဲဒၣ်အလံာ်အုၣ်သးလၢတၢ်ပာ်ပနီၣ်ဝဲဒၣ်န့ၣ် တဲဝဲဒၣ် အဒ့လၢာ်လံမ့ၢ်နီၤ အဒ့လၢာ်အဃိသတးဒီး သုကဘၣ်မၤသီထီၣ်က့ၤဝဲဒၣ် တဲဝဲဒၣ် ဖဲလၢအဝဲ 12 လါ 11 သီ 2016 မ့ၢ်နီၤ ဖဲန့ၣ်အဆၢကတီၢ်တၢ်လၢာ်လၢ 2016 လံ တဲဝဲ အကဘၣ်မၤသီထီၣ်ဝဲန့ၣ် အသ့ၣ်တမၤသီထီၣ်ဝဲအသ့ၣ်လံာ်အုၣ်သးလၢၤဘၣ် တဲဝဲဒၣ်အဃိသတးဒီး တဲဝဲဒၣ် အသ့ၣ်ပလဲၤသုးမီၤစိရိၤသ့ၣ်တဖၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်အဃိ တဲဝဲဒၣ် တၢ်လီၢ်ဝဲန့ၣ် အဝဲတဘၣ်ထွဲဘၣ်ဃးဒီးသုးမီၤစိရိၤလၢၤဘၣ်လၢ 2016 အခါလံ တဲဝဲဒၣ်. ဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တၢ်လီၢ်ဟီၣ်ကဝီၤဝဲန့ၣ် ပှၤလၢအခုၣ်ဟဲမၤဃုမၤဘျၣ် ဒုးအိၣ်ထီၣ် company ခူၣ်လၢၢ်ခူၣ်လ့သ့ၣ်တဖၣ်အံၤ မၤသကိးတၢ်ဒီး KNU ပှၤလၢဟီၣ်ကဝီၤဝဲန့ၣ်လီၤ. နီၢ်စီၤမဲလိတဲဝဲမ့ၢ်နီၤ မၤသကိးက့ၤတၢ်ဒီးအဝဲ KNU ဒီးပှၤသ့ၣ်တဖၣ်ဖဲတၢ်လီၢ်ဝဲန့ၣ်လီၤ. သုးက့ဃုပှၤသ့ၣ်တဖၣ်လီၤ. နီၢ်စီၤမဲလိန့ၣ် တဲဝဲဒ်န့ၣ် ဒီးဒ်န့ၣ်အမဲာ်ညါတကးဘၣ်န့ၣ် တဲကဒီးဝဲဒၣ်ဒ်လဲၣ်န့ၣ် တဲဝဲဒၣ်တၢ်လၢပလဲၤခးလီၤဝဲအံၤန့ၣ် တဲဝဲဒၣ် အဝဲတမ့ၢ်ဝဲဒၣ်သုးပဒိၣ်အတၢ်လီၢ်တၢ်ကျဲစ့ၢ်ကီးဘၣ်, မ့ၢ်တၢ်လီၢ်တခါလၢ တၢ်မၤဃုမၤဘျၣ်ဝဲဒၣ်ပနံာ်တၢ်ကၤအလီၢ်ကျဲတခါအဃိန့ၣ် ပနုာ်လီၤမၤရှဲမၤပျီလၢတၢ်ဘံၣ်တၢ်ဘၢအဂီၢ်လီၤ တဲဝဲဒၣ်. သုးမီၤစိရိၤပစီၤမဲလိတဲဝဲဒ်န့ၣ် ဒီးတကးဘၣ်မဲာ်ညါန့ၣ် တဲဝဲဒၣ်ဒ်အံၤနီၤ, တၢ်လီၢ်ဝဲဝဲန့ၣ် တဲဝဲဒၣ် အဝဲဒၣ် ဘၣ်ဃးဒီး company တၢ်သူၣ်ထီၣ်ဝဲဝဲန့ၣ် တဲဝဲဒၣ် အဝဲအိၣ်လၢ KNU အတၢ်ပၢပူၤ ဒီးအဝဲဒၣ် အဝဲပှၤလၢဟဲဖံးဟဲမၤတၢ်ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် မ့တမ့ၢ်လၢ KNU သုးက့ဃုသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤဝဲဘၣ်န့ၣ် မတၤတဂၤလၢဟဲကိးလဲၣ်န့ၣ် တဲဝဲဒၣ် အဝဲ မတၤတဂၤလၢကဟဲကိးလဲၣ်မ့ၢ်နီၤ. အခီပညီန့ၣ်မ့ၢ်ဒၣ် အဲၣ်ဒိးတဲဝဲလၢ KNU ဟဲကိးလီၤမ့ၢ်နီၤ, ပှၤဟဲမၤဃုမၤဘျၣ်တၢ် ဒီးပှၤတဲစ့ၢ်ကီးလၢ သံဃုာ်ဒီးပှၤထံဂုၤကီၢ်ဂၤမ့ၢ်နီၤ, နိုင်ငံခြားသား ဒ်မ့ၢ်တရူးသ့ၣ်တဖၣ်န့ၣ်မ့ၢ် တဲသံသၢဂၤ ဘၣ်ဒိဃိးဂၤဒ်န့ၣ်မ့ၢ်နီၤ. တဲဝဲဒၣ်တရူးသ့ၣ်တဖၣ်တၢ်သံန့ၣ် တရူးသ့ၣ်တဖၣ်န့ၣ် တဲဝဲဒၣ် ကမ့ၢ်ပှၤလၢအတဖိးသဲစးဘၣ် ဟဲနုာ်လီၤဃုာ်ဝဲလၢကီၢ်ပူၤဒီး ဟဲနုာ်လီၤဃုာ်မၤဘျၣ်တၢ်ဝဲန့ၣ်ဖဲန့ၣ် ဒီးတၢ်လီၢ်ဟီၣ်ကဝီၤဝဲန့ၣ် မ့ၢ်ဝဲသုးက့ဃု KNU တၢ်ပၢဟီၣ်ကဝီၤစ့ၢ်ကီး တဲဝဲဒၣ်. အဃိတၢ်ဂ့ၢ်ဝဲန့ၣ် KNU မ့ၢ်တသ့ၣ်ညါဘၣ်န့ၣ် ပှၤသ့ၣ်တဖၣ်န့ၣ် ကဟဲကျဲလၢကျဲဒ်လဲၣ်နီၤ. စီၤမဲလိန့ၣ် တဲကဒီးဝဲဒ်န့ၣ် ဒီးမ့ၢ်ဘၣ်ဃးလၢတၢ်ဂ့ၢ်ဝဲဝဲအံၤန့ၣ် ဃူထီၣ်သၣ်လီၤဝဲလၢ social media ပူၤဒီဒူၣ်ဘၣ်ဃးဝဲဒၣ်သံဃုာ်ဝဲဒၣ်တရူး ပှၤနိုင်ငံခြားသားဖိ တဲဝဲဒၣ်သံလၢပှၤထံဂုၤကီၢ်ဂၤဖိန့ၣ် တၢ်ဂ့ၢ်ဝဲန့ၣ် ဒုးပပာ်ဂၢၢ်ပာ်ကျၢၤလၢ ပဝဲဒၣ်မီၤစိရိၤသုးမုၢ်ဒိၣ်တကပၤတသ့ဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ဂ့ၢ်ဝဲဝဲန့ၣ် တဲဝဲဒၣ် အခီပညီန့ၣ် ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအဘၣ်ဘျီးဘၣ်ဒါဘၣ် ဟဲမၤဃုာ်မၤဘျၣ်တၢ် ဒီး company ဝဲန့ၣ်စ့ၢ်ကီးန့ၣ် company လၢအမၤလံၣ်မၤဘၢတၢ် မၤဃုာ်မၤဘျၣ်တၢ်အဃိသတးဒီး တဲဝဲဒၣ် ပလဲၤကွံာ်လီၤမ့ၣ်ပိၢ်န့ၣ် ပှၤသ့ၣ်တဖၣ်န့ၣ် မ့ၢ်သံသနာ်က့န့ၣ် အဝဲဒၣ်တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤအဃိလဲၣ် အဝဲသ့ၣ်မၤလၢ company လၢတၢ်မၤဘံၣ်မၤဘၢတၢ်အဃိဒီး သံဒၣ်ဝဲ တဲဝဲတဘၣ်လၢပသုးမုၢ်ဒိၣ်အဂီၢ်ဒီး ပတပာ်ဂၢၢ်ပာ်ကျၢၤန့ၢ်အဝဲသ့ၣ်တၢ်နီတမံၤဘၣ်နီၤ. မီၤစိရိၤတဲဝဲဒ်န့ၣ် မီၤစိရိၤစီၤမဲလိတဲဝဲမ့ၢ်နီၤ သုမ့ၢ်နုာ်လီၤဖးလၢအဝဲ ဖ့ဝံသုကထံၣ်လီၤဆိကမိၣ်ပှၤနုာ်လီၤဖးဒီဒူၣ်လံမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးန့ၣ် သုးမီၤစိရိၤတဲဝဲဒၣ်မ့ၢ်နီၤ တၢ်ဂ့ၢ်ဝဲလၢတၢ်ကဲထီၣ်သးဝဲအံၤန့ၣ် အဝဲပတဟံးမူဒါနီတမံၤဘၣ်, ဒီးတဘၣ်ဃးဒီးပှၤနီတမံၤဘၣ်နီၤ. ပဝဲဒၣ်ဒုး ပပာ်ဂၢၢ်ပာ်ကျၢၤပှၤသ့ၣ်တဖၣ်တသ့ဘၣ်နီၤ, တသ့နီတမံၤဘၣ်နီၤ ပှၤသံသ့ၣ်တဖၣ်န့ၣ်. ဒီးပှၤသ့ၣ်တဖၣ်န့ၣ် တဲဝဲဒၣ်နီၤ အဝဲတၢ်သံန့ၣ် သၢဂၤ သနာ်က့ဘၣ်ဒိဃိးဂၤ ဒီးတၢ်သူၣ်ထီၣ်ဟးဂူာ်ဟးဂီၤ, တၢ်သူၣ်ထီၣ်လၢတၢ်သူၣ်ထီၣ်ဝဲတဖျၢၣ်အံၤန့ၣ် မ့ၢ်ဒၣ်တၢ်သူၣ်ထီၣ်တဖျၢၣ်လၢတဲဝဲဒၣ်တဘၣ်ဖီၣ်ဒ့လိာ်သးဒီး ထံကီၢ်ပဒိၣ်တၢ်သိၣ်တၢ်သီဘၣ် တဲဝဲဒၣ်, တၢ်ဝဲအိၣ်လၢတပၤဝဲယါလီၤဘၣ်တၢ်ဒီး, အဃိသတးဒီးတၢ်ကီအံၤတဘၣ်ဒီး အဝဲတဲဝဲပၢဘၣ်ဒီး အဝဲတဲဝဲတၢ်ဒ်န့ၣ်အဃိသတးန့ၣ်ဒီး အဝဲတၢ်လၢစီၤမဲလိတဲဝဲဒ်န့ၣ်ဝံၤအဖီခိၣ်ဒီး အဝဲပကတဲတၢ်ခီပညီန့ၣ် ကဲထီၣ်ဝဲတၢ်မၤလိတခါစ့ၢ်ကီး, ကဲထီၣ်ဝဲတၢ်မၤလိမးတကး တၢ်အမိၢ်ပှၢ်လၢ KNU သ့ၣ်တဖၣ်အဂီၢ်မ့ၢ်နီၤ, ပှၤလၢဖံးလၢမၤတၢ်သ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်တၢ်တခါနီၤ, အဝဲန့ၣ်ကဘီရှဲန့ၣ်ကီနီၤ, အဝဲန့ၣ်ဘၣ်မနုၤလဲၣ် အဝဲသုးမီၤစိရိၤတပၤန့ၣ် အဝဲကွၢ်ဃုာ်ဘၣ်ခီၣ်ခါန့ၣ်ဖးယံာ်လံ, အဝဲထးဝဲဒၣ်ဘၣ်အဃိသတးဒီးနီၤ, အဃိသတးန့ၣ် လၢ company ဝဲန့ၣ် နကတဲလၢ KNU တၢ်ဒီး တမ့ၢ်ဘၣ်ဟီဒီး အအိၣ်အီၤလၢ KNU တၢ်ပၢပူၤ, နကတဲလၢပယီၤသုးတၢ်ဒီး ပယီၤသုးအတဲလၢသးတၢ်န့ၣ် အသဲးတၢ်လၢာ်, မ့ၢ်မီၤစိရိၤသုးအသဲးတၢ်လၢာ်, အဃိန့ၣ် ပြဿနာလီၤမ့ၢ်နီၤ, တၢ်လီၢ်ဟီဒုးအိၣ်ဒီးလၢတၢ်ပၢဝဲန့ၣ်ဟီဒ်န့ၣ် မတၤတဂၤလၢအမၤမုၢ်ကျိၤဝဲၤကွာ်လဲၣ်ဟီဒ်န့ၣ် အဝဲကစၢ်ဘၣ်ဖြည့်ဆည်းဝဲလီၤ, သံအသံဃုာ်ဒီးပှၤထံဂုၤကီၢ်ဂၤ, ဒီးပှၤထံဂုၤကီၢ်ဂၤလၢဟဲမၤတၢ်မၤဖဲန့ၣ်သ့ၣ်တဖၣ်န့ၣ် တဘၣ်ဖိးသဲစးဘၣ် လံာ်အုၣ်သးတအိၣ်ဘၣ်, သုးမီၤစိရိၤတဲဒီးဝဲနီၤ, အဝဲန့ၣ်မ့ၢ်ဝဲဒၣ် တၢ်ဂဲၤပှၤလၢထံရူၢ်ကီၢ်သဲးတကပၤန့ၣ် အဝဲဒၣ် သနာ်က့န့ၣ် ခိၣ်နၢ်တနီၤနီၤဒီး အသ့ၣ်ညါထွဲဒီး အသ့ၣ်ပာ်တအၢနၢ်အိၣ်ဒီဒူၣ်ဒီး ပသ့ၣ်ညါဝဲနီၤ လၢခိၣ်နၢ်ဒိၣ်ထီတဖၣ်န့ၣ် တဲလိၤလိၤန့ၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် အဝဲသ့ၣ်တပာ်လၢနၢ်ဝဲဘၣ်, သနာ်က့ဒီး တၢ်တဖၣ်န့ၣ်ဘၣ်ထွဲဘၣ်ဃးဝဲဒၣ်ဒီး KNU အပဒိၣ်တၢ်ဖံးတၢ်မၤန့ၣ်လီၤ. အဝဲန့ၣ်အီၤဒီး အသ့ၣ်ပြဿနာသ့ၣ်ကဘၣ်ရှဲဝဲလီၤမ့ၢ်နီၤ, တဘၣ်အဝဲန့ၣ်အီၤဒီး အဝဲကဲဝဲဒၣ်လၢ တဘၣ်ထွဲဘၣ်ဃးဝဲဒၣ်ဒီး ပဝဲဒၣ်နီတမံၤဘၣ် တၢ်ကစီၣ်ဒီးကွဲးလီၤသးဒ်န့ၣ် သနာ်က့ဘၣ်ကယကွၢ်လၢ ဖံးတၢ်ကွဲးတခါဒီး တဲဝဲလၢတၢ်သူၣ်ထီၣ်ဝဲဒီး အဝဲတဘၣ်ဃးဒီးဝဲသ့ၣ်ယံၤဘၣ် တနီၤတဲ ဒီးလၢစီၤမဲလိဒၣ်တဲတဘၣ်ဃးယံၤဘၣ် သနာ်က့တၢ်သံတၢ်ပှၢ်အိၣ်ထီၣ် သနာ်က့ဒီးလၢ video တၢ်ဂီၤ clip တနီၤန့ၣ်ဒီး အိၣ်ဒီးသုးဖိသ့ၣ်တဖၣ်ဆၢထၢၣ်မ့ၢ်နီၤ အဃိဒီးတၢ်လီၢ်ဟီၣ်ကဝီၤန့ၣ် အဝဲန့ၣ်ဒီး တၢ်လၢမီၤစိရိၤန့ၣ် အဝဲ ကမၤတၢ်န့ၣ် အဝဲသ့ၣ်န့ၣ်ထးဝဲဒၣ်ဝံၤလံမ့ၢ်နီၤ တၢ်လၢကဘၣ်လံၣ်ဝဲဒ်လဲၣ် တၢ်လၢကဘၣ်လီဝဲဒ်လဲၣ် ဒီးတၢ်သ့ၣ်တဖၣ်န့ၣ် ကအိၣ်သးဒ်လဲၣ်မ့ၢ်နီၤ အဃိတၢ်န့ၣ် အကမၤဝဲန့ၣ်လၢသဲၣ်သ့ဖျါလီၤ လၢနလံၣ်အီၤတန့ၢ်ဘၣ်အဂီၢ်န့ၣ် အဝဲသ့ၣ်ကတီၤဘၣ်ဝဲ အဃိတၢ်န့ၣ် တၢ်တခါအံၤန့ၣ် တၢ်ဖးကီညါသံဃုာ်ဒီးတရူးအဃိန့ၣ် အဝဲနကလဲၤ debate အီၤန့ၣ် ပတဲတၢ်အဒိမ့ၢ်နီၤ အဝဲဘျံးနၤထးထးထးလီၤ မ့ၢ်တၢ်နတူၢ်လိာ်ပှၤတဂ့ၤတဝါ အဝဲတဲအဃိန့ၣ် အဝဲထးဝဲဒီးမုၢ်နံၤမုၢ်သီတဲဝဲဒၣ်သးတၢ်န့ၣ် အဒ့လၢာ်လၢာ်တဲဝဲဒၣ် 12 လါ 11 သီနီၤ December 11 2016 န့ၣ် အမၤစးကၠိၣ်ဒီးသးန့ၣ် တဲဝဲ အဒ့လၢာ်လၢာ်န့ၣ်လံဒီး တဘၣ်ဃးဒီးသးလၢၤဘၣ် အမီၤစိရိၤဘၣ်တဲဝဲ အဃိန့ၣ် တၢ်လီၢ်ဝဲန့ၣ်မ့ၢ်ဝဲဒၣ် တၢ်လီၢ်လၢတဲဝဲဒၣ် တဖိးသဲစးဘၣ်ဒီး တၢ်ဒုးအိၣ်ထီၣ်ဝဲန့ၣ်လီၤ မီၤစိရိၤအတီၢ်ဝံၤလံန့ၣ်မ့ၢ်နီၤ အဝဲန့ၣ်အမ့ၢ်စီၤမဲလိအတၢ်ကွဲးနီၤ အဝဲန့ၣ်ယဖးဝဲဒီး ကဲဝဲဒၣ်တၢ်တခါလၢ ပကဘၣ်ကျ့ပခိၣ်နူာ်ဘၣ်ဃးဝဲဒၣ်လၢ တၢ်ဂ့ၤဝဲဒၣ်ထံရူၢ်ကီၢ်သဲးနီၤ ဒ်ပတဲဒီး နိုင်ငံရေး စီးပွားရေး လူမှုရေး ဘာသာရေး တၢ်လၢဒုၣ်ဒါန့ၣ် အဒုးဝဲတၢ်ကျဲဝဲန့ၣ် မုၢ်ကျိၤဝဲၤကွာ်မ့ၢ်ဂ့ၤ အဝဲဒုးယၤရဲၣ်ဒုးယၤမ့ၢ်ဂ့ၤ တၢ်ဘူၣ်တၢ်ဘါဝဲၤကျိၤမ့ၢ်ဂ့ၤ ထံရူၢ်ကီၢ်သဲးဝဲၤကျိၤမ့ၢ်ဂ့ၤ ပှၤဂ့ၢ်ဝီဒၣ်လဲာ်မ့ၢ်နီၤ တၢ်လၢဒုၣ်ဒါန့ၣ် အဂဲၤဝဲလၢတၢ်ကိးမံၤဒဲးလီၤ တၢ်သ့ၣ်တဖၣ်န့ၣ် မ့ၢ်တၢ်လၢဘၣ်ပလီၢ်သးခဲလၢာ်န့ၣ်လီၤ အဃိန့ၣ် ခဲအံၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ကဒဲကဒဲတဆဲးထူလၢလိၤ social media ကျါန့ၣ်ဆဲးထူ လၢန့ၣ်တပၤန့ၣ် မ့ၢ်ကွၢ်လိာ်သးမတၤလဲၣ်ခးလိာ်သး အဃိန့ၣ် ခးပယီၤတဘျီ ပကဒဲကဒဲဘၣ်အ့ၣ်လီၤက့ၤသးလၢအနံၣ်လၢအနံၣ်န့ၣ် တမ့ၢ်တၢ်ဂိၢ်ဂ့ၤဘၣ်မ့ၢ်နီၤ အဃိန့ၣ် အခီပညီန့ၣ် ပကဘၣ်ဟံးန့ၢ်တၢ်လၢအဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ပှၤမၤတၢ်ကစီၣ်ဖိသ့ၣ်တဖၣ်မ့ၢ်ဂ့ၤ ပကဘၣ်ဟံးန့ၢ်တၢ်လၢဘၣ်ဘျုးဘၣ်ဒါလၢအဂ့ၤအဘီသ့ၣ်တဖၣ် ပကဘၣ်ထီၣ်ဖိဂ့ၤ တၢ်လၢတဂ့ၤဘၣ်သ့ၣ်တဖၣ်န့ၣ် ပကဘၣ် share ဝဲနီၤ သနာ်က့ပှၤလၢအဟူးဂဲၤဘၣ်ဂ့ၤတဘၣ်ဂ့ၤသ့ၣ်တဖၣ်နာ်က့န့ၣ် အအီၣ်မ့ၤဝဲဒီးအဒိသူၣ်ဒိသးကသ့လီၤမ့ၢ်နီၤ သနာ်က့လၢအတဒိသူၣ်ဒိသးဘၣ်တဒူၣ်န့ၣ်ဒီး အဝဲတလိၣ်နအိၣ်တယၢၢ်အိၣ်တဖှံအီၤတလိၣ်ဘၣ်မ့ၢ်နီၤ ခီပညီအတဂ့ၤဘၣ်နထံၣ်လၢအိၣ်တဲလၢအဂ့ၤလဲၣ်လဲၣ်တသ့ဘၣ် အဂ့ၤလဲၣ်လဲၣ် နတဲအီၤဒ်န့ၣ်တသ့စ့ၢ်ကီးဘၣ်မ့ၢ်နီၤ အဃိတၢ်န့ၣ် ပှၤကညီန့ၣ် အဂ့ၤအိၣ်ဒီးအအိၣ်လီၤ သနာ်က့လၢအလီၢ်လၢအကျဲအဝဲသ့ၣ်ဖံးမၤဝဲအလီၢ်ဒီး ကမ့ၢ်တၢ်ကီဖးဒိၣ်တခါစ့ၢ်ကီးမ့ၢ်နီၤ လၢအဝဲသ့ၣ်ဂီၢ်တပၤ အဃိတၢ်န့ၣ် ပပှၤကလုာ်ခဲလၢာ် မ်ပကအိၣ်ဒီးတၢ်ဃူတၢ်ဖိးမ့ၢ်နီၤ ဒ်လဲၣ်ဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တဟါညါအံၤမ့ၢ်ဒၣ်တၢ်ဆဲးလီၤ တၢ်ဆၢကတီၢ်ဒုးတလၢအီၤလံမ့ၢ်နီၤ တထံၣ်ဒုးမ့ၢ်ဝဲဒၣ်ဘၣ်ဃးလၢ သုးက့တၢတၢ်ဂ့ၢ်တၢ်ကျိၤ ဒီးသုးက့ဃုတကပၤစ့ၢ်ကီးန့ၣ် တၢ်ဒုးန့ၣ် ဆူၣ်ထီၣ်ဝးဝးစ့ၢ်ကီးလီၤမ့ၢ်နီၤ ဒီးအဝဲဒၣ်စီၤမဲလိ အဝဲန့ၣ်ပယီၤန့ၣ် လံၣ်ဝဲချ့ဒီးလံဒီး လံၣ်ဝဲချ့လံ အဃိန့ၣ် အဝဲသ့ၣ်န့ၣ် လဲၣ်တၢ်လၢဒုၣ်ဒါတပၤန့ၣ် စီၤမဲလိကတီၤဘၣ်ဝံၤလံမ့ၢ် တၢ်လၢကကဲထီၣ်န့ၣ် အဝဲသ့ၣ်ကတီၤဘၣ်ဝံၤလံ အဝဲသ့ၣ်ကဘၣ်ဘျံးဝဲဒ်လဲၣ်ဒ်လဲၣ်န့ၣ် သနာ်က့န့ၣ် လိၣ်က့ၤလၢပပှၤကလုာ်ကညီဖိသ့ၣ်တဖၣ် ပကဘၣ်ထိၣ်ဃူထိၣ်ဖိးသးဒီး ပကဘၣ်အုၣ်ကျဲးစၢး ဂ့ၤထီၣ်မ့ၢ်နီၤ ပမ့ၢ်တထိၣ်ဃူထိၣ်ဖိးသးဘၣ်ဒီး ပမ့ၢ်နၤစ့ယၤယၤစ့ယၤဒ်နီၤ ဒ်သိးဒီပုၢ်ဝဲၢ်ခွါအိၣ်တဂၤ ဟ့ၣ်တၢ်ကတိၤဒိတခါ ယတဲအိၣ်တဘျီမ့ၢ် ယနၢ်ဟူတၢ်န့ၣ် ကဲထီၣ်တၢ်မၤလိမ့ၢ်နီၤ ခီပညီန့ၣ် ထံလၢပှၤသးပှၢ်တၢ်ကတိၤန့ၣ် တဲဝဲထံလၢပှဲၤမီန့ၣ် နတရူးတသီၣ်ဘၣ်, ထံလၢတပှဲၤမီဘၣ်န့ၣ် တရူးသီၣ် အခီပညီဒ်န့ၣ် ထံလၢပှဲၤမီဒ်န့ၣ် အကျၢၤလံမ့ၢ်နီၤ, ထံလၢတပှဲၤမီ, သနာ်က့ထံခွးတဖျၢၣ်ပူၤလၢထံအိၣ်န့ၣ်နီၤ, ဒီပုၢ်ဝဲၢ်ခွါတဲန့ၣ် တၢ်ကတိၤဝဲန့ၣ်ဂ့ၤမ့ၢ်နီၤ, ထံခွးတဖျၢၣ်လၢထံအိၣ်န့ၣ် အဝဲဒၣ်န့ၣ်မ့ၢ်တဆီတလဲထံလၢအသီနီတဘျီဘၣ်န့ၣ် ပှၤလၢအပာ်လီၤသးလၢအသ့အဘၣ်တဂၤန့ၣ် မ့ၢ်ဧါ, တၢ်ကူၣ်တၢ်ဆးလၢ အဝဲအသ့အဘၣ်လၢာ်လံနီၤ, တၢ်ခဲလၢာ်န့ၣ် အဝဲမၤဝဲဘၣ်လံ ဘၣ်ဆၣ်သနာ်က့န့ၣ် တၢ်ကူၣ်တၢ်ဆးလၢအဂ့ၤန့ၢ်ဒံးအတၢ်လၢအအိၣ်ဒီးအီၤသ့ၣ်တဖၣ်န့ၣ် လၢကဟံးန့ၢ်မၤလိန့ၢ်က့ၤတၢ်လၢအဂီၢ်န့ၣ် ခီဖျိလၢတမၤလီၤသံးဝဲထံလၢအမီပူၤသ့ၣ်တဖၣ်အဃိဒီး ထံလၢအိၣ်ယံာ်ယံာ်လၢနမိၢ်ပၢ်န့ၣ် ယံာ်အီၤန့ၣ် အိၣ်ဒၣ်အဘီထီၣ်လွဲၢ်ထီၣ်ဒီးကနၢအုၣ်နၢဃာ်ဒီး တၢ်ဘုလၢကဒံၣ်ထီၣ် မ့တမ့ၢ်ဘၣ် ပစူးကဒံၣ်လီၤလီၤ. နမ့ၢ်တထုးအီၤနီတဘျီဘၣ်မ့ၢ် နဘၣ်ဆီတလဲ နဘၣ်ဆီတလဲမးမးမ့ၢ်နီၤ. နမ့ၢ်မၤလီၤသံးက့ၤထံလၢနမိၢ်ပူၤမးဒီး ထံလၢအဂၤသ့ၣ်တဖၣ်န့ၣ်မ့ၢ်နီၤ လၢပှၤကဟဲဒၢနုာ်လီၤအဂီၢ်န့ၣ် ကမ့ၢ်ဝဲတၢ်ဂ့ၤ ခီပညီန့ၣ် တၢ်ကူၣ်တၢ်ဆးမ့ၢ်ဂ့ၤ တၢ်လၢ အဝဲပကဘၣ်မၤလိအါထီၣ်မ့ၢ်တၢ်လၢ ဒုးနၢ်ပၢၢ်ဆံးထီၣ်ပှၤသ့ၣ်တဖၣ်လၢ ပကဘၣ်ဟံးန့ၢ်တၢ်ကူၣ်သ့လၢတၢ်လီၢ်အဂၤတဖၣ်န့ၣ် ပဆွံလီၤကကြီလီၤ. ပမ့ၢ်တလူဝံၤပထံဘၣ် ပထံမီပှဲၤမးမးဒီး တၢ်အိၣ်သးတဂ့ၤဘၣ်မ့ၢ်နီၤ. အဝဲတၢ်ထံၣ်လၢအဝဲဒၣ်ကဲဝဲဒၣ် အဝဲ short YouTube တခါပာ်လီၤဝဲမ့ၢ်နီၤ ဒီပုၢ်ဝဲၢ်ခွါကညီဖိလီၤ တဲဒၣ်တၢ်ကတိၤလၢဟ့ၣ်ဂံၢ်ဘါတၢ်မ့ၢ်နီၤ အဝဲမ့ၢ်တၢ်လၢလီၤမၤလိစ့ၢ်ကီး အဃိသတးန့ၣ် ပှၤသးပှၢ်န့ၣ်တဲဒၣ်လီၤ. သနာ်က့န့ၣ် ပှၤသးပှၢ်န့ၣ် ကမံမီၢ်ဝဲ ပှၤဖိသၣ်န့ၣ်ထံၣ်လၢအမဲာ်မ့ၢ်နီၤ အဝဲဒၣ် အဝဲဒီပုၢ်ဒီဝဲၢ် အဝဲန့ၣ် သုကသ့ၣ်ညါဘၣ်လီၤနီၤ ဆီကထီန့ၣ် နအီၣ်ဘၣ်လဲၣ် မ့ၢ်အီၣ်န့ၣ် တဲဝဲပှၤနာ်က့ၣ်မ့ၢ်ဧါ အဝဲပှၤသးပှၢ်တဲကၠိဝဲလၢညါန့ၣ် အဃိန့ၣ် သုဟဲတုၤလၢထံကီၢ်ချၢလၢသုကသ့ၣ်ညါလီၤမ့ၢ်နီၤ တၢ်ပိာ်ထဲအံၤဒုး အီၣ်မ့ၢ်ကဲဝဲယၤနီၤ OK OK ဒ်လဲၣ်ဒ်လဲၣ် ဟါလၢဂ့ၤဒီပုၢ်ဒီဝဲၢ် နလဲၤကိးဂၤဒဲးနီၤ တၢ်ဘျုးအိၣ်ဆူၣ်ချ့ကိးဂၤဒဲး.